ဂီၤနံၤဟါလၢအဂ့ၤ ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 12 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ်လၢလါအီကူး 12 သီနီၤ, မ့ၢ်ဝဲဒၣ်လၢပဝဲဒၣ်ကီၢ်ခိၣ်စီၤဘးအူကၠံနီၤ, အဝဲဒၣ် အလုၢ်ထီၣ်ကွံာ်အသးသမူလၢထံကီၢ်ဒီးပှၤကလုာ်အမုၢ်နံၤနီၤ, ဖဲလါအီကူး 12 သီ မ့ၢ်ဝဲလၢမၤထူရၤမုၢ်နံၤမ့ၢ်နီၤ, အာဇာနည်နေ့နီၤ, ပဝဲဒၣ်ဟီၣ်ခိၣ်ဖိ ကညီဖိလၢဟီၣ်ခိၣ်ဒီတဖျၢၣ်န့ၣ် ပာ်ဒိၣ်ပာ်ကဲပာ်လုၢ်ပာ်ပှ့ၤဝဲနီၤ, ပမၤလၤကပီၤဝဲဒၣ် မၤထူရၤမုၢ်နံၤတၢ်လီၢ်ကိးတီၤဒဲးနီၤ, လၢကီၢ်ကၠီၣ်တဲၣ်ပူၤန့ၣ် ပမၤယ့နီၤ, လၢဝဲဒၣ်ကီၢ်ပူၤကီၢ်ဆၢ လၢတၢ်လီၢ်ကိးတီၤဒဲးကမၤနီၤ, တမ့ၢ်ပတမၤလၢဆံးဆံးကဲးကဲးလၢၤဘၣ် ဒ်သိးကစီၣ်ပာ်ဖျါအသိးန့ၣ်လီၤနီၤ. ဒီးမ့ၢ်လၢကီၢ်ကၠီၣ်တဲၣ်တကပၤန့ၣ် လါအီကူး 12 သီန့ၣ် မ့ၢ်ဝဲဒၣ်လၢမိၢ်မုၢ်နံၤနီၤ, ကစီၤပၤမုၢ်မုၢ်နံၤနီၤ, ကန့ၣ်အသိးန့ၣ် လၢကီၢ်ကၠီၣ်တဲၣ်တကပၤန့ၣ်ကမၤဝဲဒၣ် အဝဲဒၣ်မိၢ်မုၢ်နံၤမ့ၢ်နီၤ, วันแม่แห่งชาติနီၤ, မ့ၢ်ဝဲလၢမိၢ်မုၢ်နံၤအဃိန့ၣ် အဝဲဒၣ်တၢ်ဆဲးဒိၣ်သးနီၤ, ကိးမုၢ်နံၤဒဲးလီၤနီၤ. ဒီးယန့ၣ်အဃိန့ၣ် ပဝဲဒၣ်ကညီဖိလၢဟီၣ်ခိၣ်ဒီဖျၢၣ်နာ်က့ဒီး ပာ်လုၢ်ပာ်ကဲဝဲဒၣ် မၤထူရၤမုၢ်နံၤနီၤ, ကန့ၣ်အသိးဒီး ပဝဲဒၣ်ကညီဖိသ့ၣ်တဖၣ်န့ၣ် မ်ပသ့ၣ်နီၣ်ဘၣ်က့ၤ ပကီၢ်ခိၣ်စီၤဘးအူကၠံနီၤ လၢအတၢ်ပာ်လီၤဝဲဒၣ် အတၢ်ကျဲသနူသ့ၣ်တဖၣ်မ့ၢ်နီၤ, ပကသ့ၣ်နီၣ်ဘၣ်ကိးဂၤဒဲး ပကဘၣ်လူၤထွဲမၤထွဲကိးဂၤဒဲးတက့ၢ်နီၤ. ဒီးယကတဲဘၣ်တၢ်ကစီၣ်န့ၣ် ညါခိၣ်တီဝဲလွံၢ်ထံၣ်နီၤ, တၢ်ကစီၣ်န့ၣ် ဘၣ်တဲတၢ်ကစီၣ်လၢအမဲာ်ဆှၢတၢ်ကစီၣ်တဘိနီၤ, တဲဝဲဒၣ် KNU သုးက့လွံၢ် plus နီၤ, KTLA နီၤ သုးပာ်ဖှိၣ်တဖၣ်နုာ်ခးဝဲဒုၣ်ဒါဖဲဒဝဲၢ် တောင်သုံးလုံး သဝီဃိၣ်ဃၢၤ 2 သီစဲးဒဲးနီၤ. တၢ်ကစီၣ်န့ၣ် အိၣ်ဒၣ်ဃီနီၤ, အဝဲဒၣ်ပဝဲဒၣ် KTLA ဒီးအဝဲဒၣ် KNU KNU သုးသ့ၣ်တဖၣ်န့ၣ် ပာ်ပှၢ်သကိးဒီးဒုၣ်ဒါန့ၣ်အိၣ်နီၤ, လၢအ့ၣ်လိာ်သးအဝဲဒၣ် ခိးခးလိာ်သးန့ၣ် အိၣ်တဖု ဖီၣ်လိာ်သးအိၣ်တဖုဒီးနီၤ, တၢ်ကစီၣ်လၢပတဲဝဲန့ၣ် ဖီၣ်လိာ်သးတခါန့ၣ် လီၤမၢ်တခါ မ့ၢ်တၢ်ဂ့ၢ်တၢ်ကျိၤတဘျီန့ၣ် ပတဲနဝၤကမနီၤ, တၢ်ဝဲလၢလံာ်မဲာ်ဖျၢၣ်ဖိသးတထံၣ်ဘၣ်ဘၣ်နီၤ. တၢ်ကစီၣ်လၢအမုာ်မးနီၤ. ခံခါတခါန့ၣ် တနီသရံၣ် PDF နုာ်လီၤခးဒီးဝဲဒၣ်ဒုၣ်ဒါသုးမီၤစိရိၤတနံၤဃီဒီးတၢ်လီၢ်သၢတီၤ, အံၤခါန့ၣ်ဘၣ်လၢ PDF နီၤ လၢတနီသရံၣ်တပၤနီၤ. ဒီးသၢဘိတဘိန့ၣ်မ့ၢ်လၢ တၢ်ထီၣ် တၢ်ဒုးထီဒါမီၤစိရိၤအသဟီၣ်ဆူၣ်ထီၣ်ဝဲဒၣ်အဃိဒီးနီၤ, တူၢ်ဝဲတန့ၢ်လၢၤဘၣ်န့ၣ် ကလီၤပှီၢ်ဝဲန့ၣ် KNU ကရၢခိၣ်စံးဝဲနီၤ. မ့ၢ်ဝဲဒၣ်လၢပဝဲဒၣ် KNU ကရၢခိၣ်စံးဝဲနီၤ, မီၤစိရိၤန့ၣ်ကလီၤပှီၢ်နီၤ တဲနီၤ. တဲလီၤဖဲတနံၤညါအံၤန့ၣ် မ့ၢ်ဝဲလၢမၤထူရၤမုၢ်နံၤလီၤမးနီၤ. ဆီသုးမုၢ်ဒိၣ်မၤန့ၢ်ဒီးဒုၣ်ဒါစခါဖဲ ဟါခါဂီၤထံးတဖျၢၣ်ဒီးနီၤ တၢ်ကစီၣ်ပာ်ဖျါနီၤ, တၢ်ဒုးကစီၣ်မးနီၤ. ကတဲဆိလၢ ကတဲဆိလၢမတဲမကိၣ်လၢဝဲဒၣ် ပဝဲဒၣ်သုးက့လွံၢ်နီၤ, သုးက့လွံၢ်မ့ၢ်ဘၣ်ဝဲဒၣ်ကစီၣ်လၢအဝဲဒၣ် သုးက့လွံၢ်နီၤ, ပဝဲဒၣ် တဲဝဲဒၣ် ဒဝဲၢ်ကီၢ်ဆၣ်နီၤ ဖဲအရှေ့တောဒေသ ခီဖျိလၢကစၢၢ်ဒိၣ်မုၢ်ထီၣ်တကပၤနီၤ ဖဲတောင်သုံးလုံးသဝီဂီၤထံးန့ၣ်ဒီး ဖဲမဟါတနံၤနီၤ, ဖဲမဟါတနံၤန့ၣ်ဒီး တနံၤဃီန့ၣ် တၢ်ဒုးဆဲးကဲထီၣ်ဝဲဒၣ်ခံသီနီၤ, အိၣ်ဝဲဒၣ်န့ၣ်ဒီး လီၢ်ကဝီၤဖိကမျၢၢ်တၢ်ဒီသဒၢသုးမုၢ်သုးပာ်ဖှိၣ်သ့ၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးန့ၣ် စးထီၣ်ဝဲလၢလါအီကူး 8 သီလံနီၤ ဖဲပကၤရံၣ်သဝီ ဒီးဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢကျဲအကျိၤအတၢနီၤ အသုးကျိၤဟဲထီၣ်ဝဲဒၣ်န့ၣ်နီၤ. ပဝဲဒၣ် အသုးမီၤစိရိၤန့ၣ် အဂံၢ်ဘါကအိၣ်ဒၣ်ပှၤဂၤ 80 နီၤ, ပှၤဂၤ 80 အကၢ်အဃိန့ၣ် ဖဲတလါညါအသီ 10 လါအီကူးသီ 10 န့ၣ် ဟဲထီၣ်ဝဲလၢဒဝဲၢ်ဒီးထံခံကျဲကျိၤသ့ၣ်တဖၣ်န့ၣ် ဖဲကၠီၣ်မဲတီၤနီၤ, အဝဲဒၣ်အယဲၢ်စခါန့ၣ် ဟဲတုၤဝဲတၢ်လီၢ်ဖဲန့ၣ်လီၤနီၤ. ဒီးဖဲမဟါတနံၤနီၤ ဖဲမဟါတနံၤဂီၤခီန့ၣ်နီၤ ဖဲတောင်သုံးလုံးသဝီအဂီၤထံး ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢအခီၣ်နီၤ, ဟဲထီၣ်ဝဲဆၢကတီၢ်တုၤဖဲကၠီၣ်မဲတီၤဒီး တောင်သုံးလုံးသဝီအဘၢၣ်စၢၤန့ၣ် တၢ်ခးဖဲန့ၣ်တဘျီနီၤ အိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤနီၤ ဘၣ်ဒီးလၢဖဲတနံၤညါအံၤ ဖဲဝဲဒၣ် ဂီၤခီ 4 နၣ်ရံၣ်ဆၢကတီၢ်နီၤ ဖဲတောင်သုံးလုံးသဝီအဃိၣ်ဃၢၤတၢ်လီၢ်န့ၣ်နီၤ ခံခီခံပၤတၢ်ခးလိာ်သးကဲထီၣ်ဝဲအိၣ်ဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်တၢ်ခးဖျါအဃိယန့ၣ်အဃိန့ၣ်နီၤ တၢ်ခးလိာ်သးန့ၣ် ကဲထီၣ်တၢ်ဒုးကဲထီၣ်ဝဲန့ၣ် တၢ်ဒုးသးပတုာ်ဝဲလံနီၤ, ပတုာ်ဘၣ်ဆၣ်နာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အဝဲခးတပျုာ်တပျီၤဒံးဝဲတၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲကစၢၢ်ဒိၣ်မုၢ်ထီၣ်မးနီၤ လီၢ်ကဝီၤန့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်တကပၤန့ၣ်နီၤ အဝဲဒၣ်တဲပၠးဝဲဖဲတနံၤညါအံၤ ပဝဲဒၣ်သုးမုၢ်ဒိၣ်တကပၤမးနီၤ တဲပၠးဝဲဖဲတနံၤညါအံၤ တၢ်ဒုးကဲထီၣ်ဝဲဖဲမုၢ်ဃ့ၢ်လီၤတပၤဒံးလီၤနီၤ. တၢ်ဒုးကဲထီၣ်ဝဲသးတၢ်လီၤတံၢ်လီၤဆဲးလၢဝဲဒၣ်အသေးစိတ်ခီန့ၣ်န့ၣ် တၢ်တသ့ၣ်ညါနီတမံၤဒံးဘၣ်နီၤ. ဒီးဖဲတဂီၤညါအံၤ တၢ်ခးလိာ်သးကဲထီၣ်ဝဲဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤပှၤသုးဖိတကပၤန့ၣ် ဖဲတောင်သုံးလုံးသဝီ ပှၤဟံၣ်ပှၤဃီသ့ၣ်တဖၣ်နုာ်လီၤခွဲးခွး ပှၤဟံၣ်ပှၤဃီအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဖဲကၠီၣ်တဲၣ်သဝီဂီၤထံးနီၤ, ဖဲကၠီၣ်တဲၣ်သဝီနုာ်လီၤဖဲန့ၣ်ဒီး တၢ်နုာ်လီၤခွဲးခွးပှၤဟံၣ်ပှၤဃီဒီးတီၣ်ဖျိထီၣ်သီသ့ၣ်တဖၣ်န့ၣ်နီၤ, တဘျီဟံးန့ၢ်ပှၤတၢ်ဖိတၢ်လံၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤပှၤသုးဖိလဲၤနုာ်လီၤဝဲဒၣ် တၢ်လီၢ်ကျဲဒီတကျိၤန့ၣ်နီၤ, ဖီၣ်ဝဲဒၣ်ကမျၢၢ်ထံဖိကီၢ်ဖိ တစှၤန့ၢ်အဂၤ 10 နီၤ, ဖဲကၠီၣ်မဲၣ်တီၤရဲစခန်းန့ၣ်ဒီး ဒီးဟဲက့ၤဝဲလၢကၠီၣ်မဲၣ်တီၤရဲစခန်းနီၤ, အဝဲဒၣ်ပှၤ အက့ၤကွဲတုၤလၢကၠီၣ်မဲၣ်တီၤရဲစခန်းဘျီန့ၣ် ပျဲလီၤကဒါက့ၤဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤပှၤသုးဖိသ့ၣ်ဖဲကၠီၣ်မဲၣ်တီၤ ဒီးတီၤသိလိ ရွှေချောင်းနီၤ, ကထီနံၤ မြောင်းပြို သဝီသ့ၣ်တဖၣ်န့ၣ်နီၤ, လဲၤနုာ်လီၤခွဲးခွးတၢ်လၢဒူပူၤသဝီပူၤအိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုးဒီး အဖဲသဝီသ့ၣ်တဖၣ်န့ၣ် စးထီၣ်လၢလါ February ဆၢကတီၢ်န့ၣ်နီၤ, လီၢ်ကဝီၤဖဲန့ၣ် 4 လါကတီၢ်ကဝီၤန့ၣ် တၢ်ဒုးကဲထီၣ်ဝဲဒၣ်ခဲအံၤခဲအံၤနီၤ, ဒီးဖဲ လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်န့ၣ် ပဘၣ်ဃ့ထီၣ်ဝဲဒၣ်တၢ်ဒုး အိၣ်ဝဲဒၣ်တုၤလၢခဲခါအံၤလီၤနီၤ. အဆၢကတီၢ်ခဲခါအံၤန့ၣ် ဖဲပကၤရံၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, အဂံၢ်အဘါဟဲ အဝဲဒၣ် ဟဲမၤအါထီၣ်အဂံၢ်ဘါအိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲဒဝဲၢ်ကီၢ်ဆၣ်နီၤ ဖဲကစၢၢ်ဒိၣ် လီၢ်ကဝီၤသ့ၣ်တဖၣ်နီၤ, ပဝဲဒၣ် KNU သုးက့လွံၢ် အပှၤသုးကရၢနီၤ KNLA သ့ၣ်တဖၣ်ဃုာ်ဒီး ကီၢ်သူလ့ၤသုးမုၢ်ဒိၣ်နီၤ KTLA သုးပာ်ဖှိၣ်ဒီးဒဝဲၢ်ကီၢ်ဆၣ် အဝဲဒၣ်ကမျၢၢ်တၢ်ဒီသဒၢသုးမုၢ်သ့ၣ်တဖၣ်န့ၣ် ဟူးဂဲၤဝဲပာ်ဖှိၣ်မၤသကိး ဟူးဂဲၤဒုးဝဲဒၣ်တၢ်လီၢ်ဟီၣ်ကဝီၤန့ၣ် ပာ်ဖျါဝဲဒၣ်န့ၣ်လီၤ. မ့ၢ်လၢတၢ်တခါအံၤတၢ်ကစီၣ်လၢမနုၤ ထံၣ်ဘၣ်တၢ်ကစီၣ်န့ၣ် လၢညါန့ၣ်အိၣ်က့ၤနီၤ, တဲဝဲ KNU ပာ်ဖှိၣ်က့ၤ ဒီးဝဲ KTLA ပာ်ဖှိၣ်က့ၤ, အယၤတၢ်ကစီၣ်န့ၣ် မ့ၢ်ဝဲဒၣ်လၢ တနင်္သာရီတိုင်း တၢ်ကစီၣ်ပှၤကျိၤတနီၤနီၤလီၤမးနီၤ, အဝဲသ့ၣ်န့ၣ် မ့ၢ်ဝဲဒၣ် အဝဲဒၣ်လီၢ်ကဝီၤတၢ်ကစီၣ်ပှၤကျိၤနီၢ်နီၢ်န့ၣ် အတဲဝဲန့ၣ် မ့ၢ်အါမ့ၢ်အတီလီၤနီၤ, မ့ၢ်တၢ်ကစီၣ်ကဲဒ်ကလုာ်န့ၣ် မ့မ့ၢ်လၢ အဝဲဒၣ်တၢ်ကစီၣ်ပှၤကျိၤသန့လၢအဂၤန့ၣ် အမ့ၢ်ကွဲးန့ၣ်ကွဲးယဲနီၤ, အဝဲဒၣ် ခေတ်သစ် Media န့ၣ် ခီဖျိကွဲးက့ၤနီၤ, မ့မ့ၢ်လၢအဝဲဒၣ် KIC တကွဲးဘၣ်နီၤ, တကွဲးနၢ်ကၠိဝဲဘၣ်, အဝဲဒၣ် KNU ဒီး KTLA ပာ်ဖှိၣ်မၤသကိးန့ၣ် တကွဲးနီၤ, တၢ်ခါမ့မ့ၢ် တနီသရံၣ်တၢ်ကစီၣ်ပှၤကျိၤသန့ အကွဲးမး, မ့မ့ၢ်တၢ်ပာ်ဖှိၣ်မၤသကိး တဲဝဲလၢပာ်ဖှိၣ်မၤသကိးတၢ်နီၤ, အဝဲဒၣ်လီၢ်ကဝီၤတၢ်ကစီၣ်ပှၤကျိၤနီၢ်နီၢ်မးနီၤ. ဒီးယကစးတဲဘၣ်ဘၣ်ဒီးလၢ ဘၣ်ဃးဒီး အတၢ်ဒုးကစီၣ်က့ၤနီၤ, အတၢ်ဒုးကစီၣ်န့ၣ် ခ့ပူၤသုးက့လွံၢ်တနံၤညါနီၤ, လၢတဘိန့ၣ် တဲဒၣ်ဖဲတနီသရံၣ် တနီသရံၣ်နီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ်ဒၣ် တနံၤဃီတီၢ်ပူၤနီၤ ခးတၢ်လီၢ်သၢတီၤ, တၢ်ကစီၣ်ပာ်ဖျါနီၤ, တနီသရံၣ်ကီၢ်ဆၣ် ဒုၣ်ဒါသုးမီၤစိရိၤလၢဟဲဆှၢတၢ်အီၣ်နီၤ, ဘျီဟဲဟံးန့ၢ်ဝဲတၢ်ဘံၣ်တၢ်ဘၢအသုးကျိၤန့ၣ် အနီၣ်ဂံၢ်ဒီၣ်ဒီးအိၣ်ဝဲပှၤဂၤ 100 နီၤ, ပှၤ 100 န့ၣ်ဒီး ပှၤတနံၤဃီတီၢ်ကိးပူၤန့ၣ် တၢ်လဲၤ ပှၤလဲၤခးအီၤနီၤ ထုးဒီးမ့ၣ်ပိၢ်ယဲ အိၣ်ဝဲဒၣ်သၢဘျီနီၤ, မ့ၢ်လၢ ဘျံးကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးရ့ၣ်ခံန့ၣ် ပှၤမီၢ်မူဘၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီး ခီၣ်ချ့သုးရ့ၣ် 561 ဒုၣ်ဒါသုးမီၤစိရိၤအသုးကျိၤအံၤန့ၣ် အဝဲဟးထီၣ်ဝဲလၢအသုးရ့ၣ်ပူၤန့ၣ် ပှၤနီၣ်ဂံၢ် အဟဲဆှၢဝဲတၢ်အီၣ်နီၤ, ဟဲဆှၢဝဲတၢ်အီၣ်လၢအသုးရ့ၣ်ပူၤတဒၣ်, အနီၣ်ဂံၢ်ဒီၣ်ဒီးအိၣ်ပှၤဂၤ 30 နီၤ, အသုးကျိၤန့ၣ် ဟဲထီၣ်ဝဲတုၤဖဲ အဝဲဟံးန့ၢ်တၢ်ဘံၣ်တၢ်ဘၢန့ၣ် ဟဲထီၣ်ဝဲဒၣ်တုၤဖဲတမိၣ်ဆိသဝီဂီၤထံးန့ၣ် အသုးကျိၤန့ၣ်နီၤ, ဟဲတုၤဖဲန့ၣ်လီၤဝဲဒၣ်ဘျံးကီၢ်ရ့ၣ်ကမျၢၢ်တၢ်သုးပာ်ဖှိၣ်သ့ၣ်တဖၣ်အသုးရ့ၣ်ခံနီၤ, အသုးကျိၤခံ, ဒီးတနီသရံၣ် ပကဖ တောင်ပံနီ အသုးကရၢသ့ၣ်တဖၣ်လဲၤနုာ်လီၤခးဝဲဖဲန့ၣ်လီၤနီၤ. တၢ်လဲၤခးဝဲဒၣ်တၢ်ထုးဒီးမ့ၣ်ပိၢ်အိၣ်က့ၤနီၤ, ဒီးသုးမီၤစိရိၤအသုးကျိၤန့ၣ် လၢလါအီကူး 8 သီ, ဂီၤခီ 5 နၣ်ရံၣ်န့ၣ် 5 နၣ်ရံၣ်တခီန့ၣ် တၢ်လဲၤခးတဘျီနီၤ, တၢ်ခးတဘျီ, ဒီးလၢဂီၤခီ 8 နၣ်ရံၣ် အဆၢကတီၢ်န့ၣ် တၢ်ခးဒီးတဘျီနီၤ, လၢဂီၤခီ 11 နၣ်ရံၣ် 47 မံးနံးနာ်က့န့ၣ် တၢ်လဲၤထုးဒီးမ့ၣ်ပိၢ်ဒီးတဘျီ, ခဲလၢာ်န့ၣ် တၢ်လဲၤခးန့ၣ် တနံၤဃီန့ၣ် တၢ်လီၢ်သၢတီၤမး သၢဘျီတၢ်ဒုးကဲထီၣ်ဝဲဒၣ်န့ၣ်နီၤ, မ့ၢ်လၢပှၤမၤတၢ်န့ၣ်ဝဲဒၣ် အဝဲဒၣ်တနီသရံၣ် ဘျံးကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးကျိၤခံမး, ဒုးသ့ၣ်ညါပာ်ဖျါဝဲဒၣ်န့ၣ်လီၤနီၤ. မ့မ့ၢ်လၢတၢ်ဒုးဒိၣ်သးဒီးအဝဲဒၣ်ထုးထီၣ်လီၤတၢ်ကစီၣ်န့ၣ် အဝဲဒၣ်တတဲတၢ်ထုးထီၣ်တၢ်ကစီၣ်လီၤနီတစဲးတစဲးဘၣ်, တၢ်ဒုးကဲထီၣ်ဝဲန့ၣ်လၢပူၤတ့ၢ်ဝံၤလံမးနီၤ, ဘၣ်ဆၣ်န့ၣ် ခီဖျိလၢတၢ်ဘံၣ်တၢ်ဘၢအဃိန့ၣ် အတထုးထီၣ်လီၤတၢ်ကစီၣ် ခဲထုးထီၣ်လီၤဖဲတနံၤညါအံၤန့ၣ်လီၤနီၤ. ခံခီခံကပၤတၢ်ခးလိာ်သးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံဝဲဒၣ်လွံၢ်ဂၤနီၤ, ဒီးဘၣ်ဒိဝဲဒၣ်ခွံဂၤဆၢကတီၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးပဝဲဒၣ်တၢ်ပၢဆှၢကရူၢ်တကပၤနာ်က့န့ၣ် တၢ်ဘၣ်ဒိအိၣ်ဒၣ်ဝဲဒၣ်ခံဂၤနီၤ, လၢတၢ်ဘၣ်ယိၣ်တအိၣ်အလီၢ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲတမိၣ်ဆိတၢ်ဒုးကတီၢ်ကိးပူၤန့ၣ်နီၤ, ပဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲလၢတၢ်ပၢဆှၢကရူၢ်ကရၢတနီသရံၣ် ပကဖ မးနီၤ, ပကဖ ဇိၤလွံၢ်နီၤ, တောင်ပံနီ အသုးကရၢနီၤ, တဘျီလၢဘျံးကီၢ်ရ့ၣ်သုးရ့ၣ်ခံ သုးဒ့ခံ ကမျၢၢ်တၢ်ဒီသဒၢ တၢ်ဒုးစဲးပြဲး သုးကရၢနီၤ, ဒီးယိၤမးတဒၣ် ယိမးသုးကရၢ ဒီးတီဘိကၠံသုးကရၢနီၤ, ကျွန်းစု ပကဖ သုးကရၢ, တိုင်း ပကဖ အဝဲဒၣ်တၢ်ဘံၣ်တၢ်ဘၢသုးကရၢနီၤ, ဒီး drone သုးကရၢသ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ်မ့ၢ်ဝဲဒၣ်လၢ 561 နီၤ, ဟဲဆှၢဝဲတၢ်အီၣ်အဂံၢ်ဘါအဂၤ 30 န့ၣ် ဖဲလါအီကူး 9 သီ မုၢ်ဟါလီၤဆၢကတီၢ်န့ၣ် ဘျံးကီၢ်ရ့ၣ်ကမျၢၢ်တၢ်သုးမုၢ်သ့ၣ်တဖၣ် အသုးကျိၤတၢနီၤ အပှၤသုးဖိသ့ၣ်တဖၣ်လဲၤနုာ်လီၤခးဝဲအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, တၢ်ကဒုးကစီၣ်န့ၣ် အိၣ်ဝဲဒၣ်လၢသုးက့လွံၢ်ကပၤ တၢ်ဒုးကစီၣ်ခံဘိညါနီၤ, အဝဲတတီၤန့ၣ် လၢအဝဲဒၣ် KTLA ဒီး KNLA ပာ်ဖှိၣ်မၤသကိးဝဲဒၣ်ဒုးဝဲတတီၤနီၤ, စဲးဒုးဝဲတၢ်ခံနံၤညါနီၤ, တၢ်မၤလၢတၢ်ဘၣ်ဒိဘၣ်ထံးတၢ်သံစရီသ့ၣ်န့ၣ် တပာ်ဖျါဒံးဘၣ်နီၤ, မ့မ့ၢ်လၢအဝဲတခါဒီး မ့ၢ်ဝဲဒၣ်လၢတနီသရံၣ်မးနီၤ, PDF နီၢ်နီၢ်လီၤမးတကျါနီၤ, ကမျၢၢ်တၢ်သုးပာ်ဖှိၣ်သ့ၣ်တဖၣ်အသုးတဘျုးဖုညါန့ၣ် ကိးထီၣ်ဝဲမံၤနီၤ, မ့ၢ်တၢ်ဒုးကစီၣ်အိၣ်ဝဲဖဲခံဘိလီၤနီၤ, မ့မ့ၢ်လၢကီၢ်ဒိၣ်ကီၢ်စဲၣ်ပူၤလၢ ကီၢ်ဒိၣ်ပူၤန့ၣ် တၢ်ဒုးကစီၣ်တအိၣ်ဒီဒိၣ်ထဲနီၤ တဲနာ်က့ ပတစ့ၣ်မုာ်စါဘၣ်နီၤ, နာ်က့ပကတဲပၠးဘၣ်လၢအဆိးတဘျီတဘျီနီၤ, ဘျီယကတဲဒီးလၢ ဘၣ်ဃးလၢခါနီၤ, ဝံၤမးယကတဲဒီးတၢ်ဒုးကစီၣ်လၢဟါခါကီၢ်န့ၣ်, ဟါခါန့ၣ် တၢ်ဒုးကစီၣ်အိၣ်တဘိနီၤ, ဆီသ့ၣ်တဖၣ်န့ၣ် သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီးဖဲဟါခါခီၣ်ထံးနီၤ တၢ်ကစီၣ်န့ၣ် ဘၣ်ဃးလၢ ပဝဲဒၣ် KNU ကရၢခိၣ်မးနီၤ, ဖုကွဲၤထူဝ့တဲလီၤတၢ် တဲလီၤတၢ်ဖဲ တမၤထူရၢမုၢ်နံၤမးနီၤ, အခိၣ်တီန့ၣ် ယကဖးပၠးလၢဝဲဒၣ်ပယီၤကျိာ်တက့ၢ်နီၤ, တဲဝဲ ဆန့်ကျင်တိုက်ပွဲဝင်မှု အရှိန်ပြင်းလွန်း၍ စစ်အုပ်စု မထိန်းနိုင်တော့ဘဲ စစ်အာဏာရှင် ချုပ်ငြိမ်းမည့် အခြေအနေ ဖြစ်လာဟု KNU ဥက္ကဋ္ဌ ပြောနီၤ, ဒီး သတ္တိရှိရှိ တိုက်ပွဲဝင်ကြရန် KNLA ကရင်အာဇာနည်နေ့သို့ သဝဏ်လွှာ ပေးပို့နီၤ, KNLA ခီပညီလၢ KNLA အဝဲဒၣ်သုးရိၣ်မဲခိၣ်ကျၢၢ် ကမ့ၢ်ဝဲလၢဖုဘီနီၤ, ပှၤ post အီၤလၢဖုဘီကီးနီၤ, တဲဝဲဒၣ်ဆှၢအဝဲဒၣ်လံာ်ဟ့ၣ်ယုၢ်တဖံးတနံၤညါ ဖဲပှၤမၤထူရၢမုၢ်နံၤမးနီၤ, ဒုၣ်ဒါသုးမီၤ ခဲအံၤပှၤထီဒါဝဲဒၣ်ဒုၣ်ဒါသုးမီၤစိရိၤမးနီၤ, အဝဲဒၣ်အသဟီၣ်ဆူၣ်ထီၣ်ဝဲကနၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် တူၢ်ဝဲတန့ၢ်လၢၤဘၣ်နီၤ, ကနၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ကလီၤမၢ်လီၤမး ချုပ်ငြိမ်းနီၤ, အကလီၤမၢ်ဟါမၢ်ကွံာ်ဝဲဒၣ်န့ၣ်ဒီး အတၢ်အိၣ်သးန့ၣ် ဟဲထီၣ်လံန့ၣ် ပဝဲဒၣ် KNU ကရၢခိၣ် ဖုကွဲၤထူဝ့စံးဝဲနီၤ ဒုၣ်ဒါသုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်နီၤ, ပှၤလၢထီဒါနုာ်လီၤဒုးအီၤသ့ၣ်တဖၣ်န့ၣ် ခဲအံၤန့ၣ် အရှိန်သ့ၣ်တဖၣ်မးနီၤ အသဟီၣ်န့ၣ် ဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်ကနၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ကလီၤမၢ်ကွံာ်ဝဲ ကလီၤပှီၤကွံာ်ဝဲန့ၣ် အတၢ်အိၣ်သးဖီၣ်န့ၣ် ဖျါထီၣ်ဝဲလံအဃိဒီးနီၤ ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU ကရၢခိၣ်မ့ၢ်လၢပဒိၣ်စီၣ်ခိၣ်ထွ့ စံးဝဲဒၣ်န့ၣ်လီၤနီၤ. မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤကလုာ်ဒိၣ်စိမးနီၤ မဟာလူမျိုးရေးဝါဒနီၤ ကလုာ်ဒိၣ်စိဒီး စစ်အာဏာရှင်စနစ် ဆုံးခန်းတိုင် ခီပညီ ဒုၣ်ဒါသုးမီၤစိရိၤအသနူ မီၤစိရိၤသ့ၣ်တဖၣ်မးနီၤ အဝဲဒၣ်အသနူသ့ၣ်တဖၣ်န့ၣ် ကလီၤမၢ်ကဟးဂီၤဝဲဒၣ်အဂီၢ်န့ၣ်ဒီး ပဝဲသ့ၣ်တဖၣ်န့ၣ် ပဘၣ်ပာ်ဖှိၣ်မၤသကိးတက့ၢ်န့ၣ် အဝဲဒုးသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. ဖဲတနံၤညါ လါအီကူး 12 သီ လီၤဘၣ်ဝဲဒၣ် 74 ဝီတဝီနီၤ, မ့ၢ်ဝဲဒၣ် ပဝဲဒၣ်ကညီမၤထူရၤမုၢ်နံၤမးနီၤ, ပဝဲဒၣ်စီၤဘးအူကၠံအဝဲဒၣ်မၤထူရၤမုၢ်နံၤန့ၣ် ပဝဲဒၣ် KNU ကီၢ်ခိၣ်အဝဲဒၣ်ပဒိၣ်စီၣ်ကွဲၤထူဝ့ ဟ့ၣ်ဆှၢဃီၤဝဲဒၣ် အဝဲဒၣ်ဟ့ၣ်လံာ်ဟ့ၣ်ယုၢ်န့ၣ် စံးဝဲဒၣ်ဒ်အံၤန့ၣ်လီၤ. ပဝဲဒၣ်န့ၢ်ဝဲတၢ်သဘျ့ ကီၢ်ပယီၤန့ၢ်တၢ်သဘျ့ဝံၤအလီၢ်ခံ မးဖဲ 1962 န့ၣ်နီၤ အဝဲဒၣ်ဒုၣ်ဒါသုးမီၤစိရိၤန့ၣ် သ့န့ၢ်ဆူၣ်ဝဲတၢ်စိတၢ်ကမီၤလၢကမျၢၢ်ထံဖိကီၢ်ဖိအအိၣ်, ကနၣ်အဃိန့ၣ် မၤက့ၤဝဲလၢသုးတၢ်ပၢတၢ်ပြး အသုးသရၣ်မးနီၤ, အကလုာ်ကလုာ်မၤဝဲဒၣ်န့ၣ်လီၤ. အပၢဆူၣ်ပၢစိးတၢ်နီၤ, တုၤလၢခဲတနံၣ်, တုၤလၢအဝဲဒၣ်ခဲတနံၣ်န့ၣ်လီၤနီၤ, အဝဲဒၣ်ပၢဆူၣ်ပၢစိးတၢ် မၤဟုဝဲ အကျဲသနူမျိုးမျိုးမးနီၤ, ကနၣ်အဃိန့ၣ် ပဝဲဒၣ် KNU ပဝဲဒၣ်သ့ၣ်တဖၣ်န့ၣ် ကဘၣ်ထီဒါနီၤ, အီၤတဲာ်တဲာ်ပျုၢ်ပျုၢ်န့ၣ် KNU ပဝဲဒၣ်ကညီဒီကလုာ်စၢဖှိၣ်ကရၢကရၢခိၣ်စံးဝဲဒၣ်န့ၣ်လီၤနီၤ. ခီပညီပဝဲဒၣ်တၢ်ပၢဆှၢဖိသ့ၣ်တဖၣ် ကဘၣ်ထီဒါအီၤဒူဒူတဲာ်တဲာ်မးနီၤ, အဝဲ ဟ့ၣ်သဆၣ်ထီၣ်ဝဲမးနီၤ. ဖဲတနံၤညါအံၤနီၤ, ဖဲတနံၤညါအံၤနီၤ, ဒုၣ်ဒါသုးမီၤစိရိၤန့ၣ် တုၤဖဲမုၢ်တနံၤမးနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သ့န့ၢ်ဆူၣ်တၢ်စိတၢ်ကမီၤန့ၣ် ဟံးန့ၢ်ဆူၣ်ဝဲလၢပဝဲဒၣ်ကမျၢၢ်ထံဖိကီၢ်ဖိအအိၣ်နီၤ, စးထီၣ်ဝဲဖဲ 2021 လါဖ့ၤဘြူၤအါရံၤ 1 သီ ဝံၤအလီၢ်ခံန့ၣ် တုၤလၢခဲအံၤန့ၣ် ထံကီၢ်ဒီတဘ့ၣ်အကတီၢ်ကိးပူၤန့ၣ်နီၤ, ပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒီးကလုာ်ဒူၣ်ခဲလၢာ်သ့ၣ်တဖၣ်န့ၣ် ဘၣ်ဃးလၢထံရူၢ်ကီၢ်သဲးနီၤ, ဒီးအဝဲဒၣ်ဒုးယၤ အကွီၢ်မ့ၢ်သ့ၣ်တဖၣ်နီၤ, ပဘၣ်နုာ်လီၤပာ်ဖှိၣ်ဒုးသကိးဝဲဒၣ်ဃူဃူဖိးဖိးန့ၣ် ပဘၣ်မၤသကိးဃူဃူဖိးဖိးန့ၣ်လီၤနီၤ. တၢ်ပာ်ထီဒါဝဲဒုၣ်ဒါသုးမီၤစိရိၤအသဟီၣ်အံၤ ဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်အဃိန့ၣ် ဒုၣ်ဒါသုးမီၤစိရိၤခဲအံၤန့ၣ် အဝဲဒၣ် ထိတန့ၢ်လၢၤဘၣ် ခီပညီ ပၢဆှၢဝဲတန့ၢ်လၢၤဘၣ် ကန့ၣ် အဆၢကတီၢ်တုၤအီၤလံကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ကလီၤမၢ်ကွံာ်ဝဲဒၣ်န့ၣ် အတၢ်အိၣ်သးန့ၣ် ဟဲဖျါထီၣ်လံအဃိန့ၣ် ပဝဲဒၣ်ပဒိၣ်စီၤကွဲၤထူဝ့ စံးဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤ ပယီၤမီၤစိရိၤတဖုန့ၣ် ဒ်သိးလၢအဝဲဒၣ် အသနူသ့ၣ်တဖၣ်န့ၣ် တၢ်ကလီၤတဲာ်ဝဲ ကလီၤမၢ်ဝဲနီၤ ကတၢၢ်ဝဲအဃိန့ၣ် ပဝဲဒၣ်သ့ၣ်တဖၣ်အံၤန့ၣ် လၢပလီၤဘၣ်ဝဲဒၣ် အသနၢၣ်ဒၣ်ဝဲနီၤ ပကဘၣ်မၤသကိး ဒီးတုၤလၢပကန့ၢ်ဘၣ်က့ၤ federal democracy federal democracy ပကမၤန့ၢ်တစုန့ၣ် စံးဝဲဒၣ်န့ၣ်လီၤနီၤ. မဟာ ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် သူဝဲဒၣ်လၢ တၢ်စိတၢ်ကမီၤလၢ အဒိၣ်အမုၢ်သ့ၣ်တဖၣ်န့ၣ် ခဲအံၤန့ၣ် အတၢ်ကလီၤပှီၢ်လီၤနီၤ အကျဲကကတၢၢ်ယါန့ၣ်အဃိန့ၣ် ပဝဲဒၣ် ကလုာ်ဒူၣ်ဖိသ့ၣ်တဖၣ်နီၤ ဒီး ထံရူၢ်ကီၢ်သဲးအဖါတံၢ်သ့ၣ်တဖၣ်နီၤ ထံရူၢ်ကီၢ်သဲးအဖါတံၢ်သ့ၣ်တဖၣ်နီၤ အဝဲဒၣ်ဒုၣ်ဒါသုးမီၤစိရိၤ အဝဲဒၣ်အသနူဝဲအံၤန့ၣ် ပကဘၣ်ထီဒါအီၤတဲာ်တဲာ်ပျုၢ်ပျုၢ်နီၤ ဒီးပဝဲဒၣ်တၢ်ကရၢကရိသ့ၣ် ပဘၣ်ပာ်ဖှိၣ်မၤသကိးဝဲဒၣ် မၤသကိးဘၣ် ပာ်ဖှိၣ်မၤသကိးဘၣ်တက့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. ပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်လၢ KNLA နီၤ မ့ၢ်ဝဲဒၣ် မၤထူရၤမုၢ်နံၤဖဲတနံၤညါဘၣ်ဆၢ အဝဲဒၣ်လံာ်ဟ့ၣ်ယုၢ်န့ၣ်နီၤ မ့ၢ်ဝဲလၢပဝဲဒၣ်ပကီၢ်ခိၣ်စီၤဘးအူကၠံဒီး ပခိၣ်ပနၢ်လၢ ဟ့ၣ်လီၤတ့ၢ်အသးသမူထံကီၢ်ပှၤကလုာ်သ့ၣ်တဖၣ်မ့ၢ်နီၤ ဒီးသုးသိၣ်ဒူသ့ၣ်တဖၣ် ဒီးကမျၢၢ်ထံဖိကီၢ်ဖိမ့ၢ်ဂ့ၤနီၤ ပတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပသုးမုၢ်သံၣ်ဘိသ့ၣ်တဖၣ်နီၤ လုၢ်ထီၣ်သးသမူထံပှၤကလုာ်အဂီၢ်သ့ၣ်တဖၣ်န့ၣ် လၢပတၢ်ဖံးတၢ်မၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တၢ်ဖံးတၢ်မၤ ပတကျဲန့ၣ် အဝဲဒၣ် ကျဲတကတၢၢ်ဒံးဘၣ်နီၤ. ကန့ၣ်အဃိန့ၣ် လၢပဖံးဘၣ်ခိၣ်အံၤလီၤ မူဒါလၢလီၤဘၣ်ပှၤသ့ၣ်တဖၣ်န့ၣ် ပကဘၣ်ဆဲးမၤမ့ၢ်နီၤ ပကဘၣ်ဖီၣ်ထီၣ်က့ၤတၢ်ဖံးတၢ်မၤ ပကဘၣ်ဆဲးမၤ ပမၤတၢ်မၤဝဲအံၤန့ၣ် အိၣ်ဝဲဒၣ်န့ၣ် နံၣ် 70 ဘျဲၣ်လံ ဘၣ်ဆၣ်သနာ်က့န့ၣ်နီၤ ပတနၢၤတၢ်ဒံးဘၣ်နီၤ. ကန့ၣ်အဃိန့ၣ် ပတဘၣ်ဟ့ၣ်အရှုံးဘၣ်နီၤ. ကန့ၣ်အဃိန့ၣ် ပကဘၣ်နုာ်လီၤဒုးဝဲဒၣ်ဒုၣ်ဒါသုးမီၤစိရိၤ အကိးဂၤဒဲးတက့ၢ်န့ၣ်နီၤ. ဒီးပဒုးဘၣ်ပဒံအဖၢမုၢ်န့ၣ် စံးဝဲဒၣ်န့ၣ်လီၤနီၤ. လၢအပူၤကွံာ်နီၤ လၢအပူၤကွံာ်နံၣ်အါသ့ၣ်တဖၣ်နီၤ တၢ်ဖီၣ်စုကဝဲၤတၢ်ဒုးတၢ်ယၤနီၤ ဒီးသုးမဲာ်သၣ်သ့ၣ်တဖၣ်နီၤ ပဆ့ၣ်နီၤတဲသကိးတၢ် အဝဲဒၣ် လၢစပွဲခိၣ်န့ၣ် ပမၤကလုာ်ကလုာ်မ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲဒၣ်တၢ်ကဲထီၣ်ဒိၣ်ထီၣ်တအိၣ်နီတမံၤဘၣ်နီၤ ဒီးတၢ်ပတုာ်တၢ်ခးန့ၣ်မၤက့ၤနီၤ ဒ်သိးထံကီၢ်ကိးပူၤန့ၣ် အဝဲဒၣ် တၢ်မုာ်တၢ်ခုၣ်အိၣ်ဒၣ်န့ၣ် ပလဲၤရဲၣ်ကျဲၤကတိၤတၢ်အိၣ်က့ၤနီၤ ဘၣ်ဆၣ်န့ၣ် လဲၤဝဲတဃုတဃုဒီး အဝဲဒၣ် တၢ်မုာ်တၢ်ခုၣ်န့ၣ် ပမၤဖျါထီၣ်အမိၢ်လံၤမိၢ်ပှၢ် တအိၣ်ဝဲဘၣ်န့ၣ်နီၤ အဝဲဒၣ် ဆှၢဃီၤဝဲဒၣ်လံာ်ဟ့ၣ်ယုၢ်န့ၣ် ကွဲးဖျါဝဲဒ်န့ၣ်လီၤနီၤ. ဒ်သိးလၢတၢ်မုာ်တၢ်ခုၣ်အဝဲဒၣ်ကဖျါထီၣ်ဝဲအဂီၢ်မ့ၢ်နီၤ တကးဒံးဘၣ်န့ၣ်နီၤ ပဝဲဒၣ် အဝဲဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤနီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် ပတုာ်ဝဲတသ့ဒံးဘၣ်. ကန့ၣ်အဃိန့ၣ် ကဲထီၣ်ဝဲဒၣ် ဘၣ်ဝဲအဖၢမုၢ်န့ၣ်လီၤနီၤ. ကန့ၣ်အသိးန့ၣ် ပသုတသးဖှံနီတဂ့ၤနီၤ ပဘၣ်အိၣ်ဒီးတၢ်ပလီၢ်ပဒီ ထီဘိတယုၢ်ဃီနီၤ ပကဘၣ်နုာ်လီၤဒုးဒၣ် ဃူဃူနီၤ အဝဲဒၣ်ဒူဒူ ကန့ၣ်အသိးန့ၣ် အဝဲ ဆီၣ်သနံးထီၣ်ဝဲဒၣ် ပဝဲဒၣ် KN ဒူဒူတက့ၢ်န့ၣ် မ့ၢ်ဝဲဒၣ်လၢ KNLA နီၤ ဆှၢဝဲဒၣ် အဝဲဒၣ်လံာ်ဟ့ၣ်ယုၢ်နာ်က့န့ၣ် စံးဝဲဒ်န့ၣ်လီၤနီၤ. တၢ်မၤမံၤသၣ်တကွဲးဘၣ်ဒီး ပှၤဆှၢလံာ်ဟ့ၣ်ယုၢ်န့ၣ် ကမ့ၢ်လၢ KNLA ကညီထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ်ကမ့ၢ်လၢ ဖုယီၤနံၤ မ့တမ့ၢ်လၢဝဲဒၣ် ဖုဘီန့ၣ်တဂၤနီၤ ဒိလီၤအဂီၢ်န့ၣ် post လီၤအဂီၢ်န့ၣ် မ့ၢ်ဝဲဒၣ်လၢ ဖုဘီမ့ၢ်နီၤ. ကန့ၣ်အသိးန့ၣ် ပှၤဆှၢလံာ်သဝီလီၤ လံာ်ဟ့ၣ်ယုၢ်န့ၣ် ပာ်ဖှိၣ်ဝဲဒၣ်ဒီး KNU ကရၢခိၣ်ပာ်ဃုာ်က့ၤနီၤ ဒီးအဝဲဒၣ် KNLA အသုးရိၣ်မဲခိၣ်ကျၢၢ်လံာ်ဟ့ၣ်ယုၢ်ပာ်ဃုာ်နီၤ. အဝဲတၢ်ကစီၣ်န့ၣ် ပကွဲးလီၤ post လီၤတၢ်ကစီၣ်ပှၤကလုာ်သန့အိၣ်အါမ့ၢ်နီၤ. ယကွၢ်န့ၢ်တၢ်ကစီၣ်ပှၤကလုာ်သန့လၢ အဝဲဒၣ် NUG တၢ်ကစီၣ်ပှၤကလုာ်သန့နီၤ. မ့ၢ်လၢ NUG ဃီန့ၣ် ပာ်ဒိၣ်ဝဲဒၣ်ဝဲဒၣ်ကညီ KNU က့နီၤ. အဝဲကွဲးထီၣ်ဝဲလံာ်တၢ်ဟ့ၣ်ယုၢ်တခါမ့ၢ်နီၤ. မ့မ့ၢ်လၢ ခေတ်သစ်မီဒီယာ န့ၣ် ကွဲးယဲထီရၣ် အအိၣ်လၢအလဲၤက့ၤဒီဒူၣ်ထၢလီၤ. ပတဲပိၢ်ခံတဘၣ်လၢၤဘၣ်နီၤ. ဘၣ်လၢ နိုင်ငံရေး တၢ်ကတိၤသ့ၣ်န့ၣ်တဲ ပကိးတဘၣ်ကိးထံၣ်ဘၣ်နီၤ. ပမ့ၢ် ပကွၢ်တၢ်ကစီၣ်လၢပယီၤတၢ်ကစီၣ်အဃိန့ၣ် ပမ့ၢ်တဲလၢပှၤတဲတၢ်ကစီၣ်လၢပယီၤကျိာ်န့ၣ် ပကွၢ်လီၤဖးလီၤတဲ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  ပတဲဝဲဒီး ကဘျ့ဒိၣ်န့ၣ် အဝဲဒၣ် ပှၤကညီကျိာ်ဒ်န့ၣ် ပှၤကညီဒီး ပကွၢ်လီၤ ပဘၣ် ကျိးထံလၢအဝဲဒၣ်ပှၤကညီတၢ်ကတိၤလၢထံရူၢ်ကီၢ်သဲးတၢ်ကတိၤ ကိးကီတကဲနီၤ ဘၣ်တထံၣ်ဒီးပကိးလၢပယီၤကျိာ်ယါန့ၣ်နီၤ အဝဲန့ၣ်မ့ၢ်လံာ်ဟ့ၣ်ယုၢ်နီၤ ဒီးယကစးတဲဝဲတၢ်ဒုးကစီၣ်အိၣ်တဘိနီၤ လီၤစ့ၣ်ဝဲစါလီၤနီၤ ဘၣ်လဲၤဆီန့ၣ်သ့ဒၣ်ဝဲဒၣ် ဟါခါဝ့ၢ်အီၤထံနီၤ အဝဲဒၣ် ချင်းပြည်နယ် အဝဲဒၣ်မြို့နယ် ဟားခါးလီၤနီၤ ကန့ၣ်အဃိန့ၣ် ဟားခါး ထန်တလန်န့ၣ် သ့ဝဲမ့ၢ်န့ၣ်လဲၣ်န့ၣ် ဆီကီၢ်စဲၣ်န့ၣ် အသ့န့ၢ်ဝ့ၢ်ခိၣ်လၢာ်မုၢ်နီၤ ဒီးဆီကီၢ်စဲၣ်န့ၣ် အအံၣ်န့ၣ်မ့ၢ်နီၤ တၢ်လၢဆီကီၢ်စဲၣ်န့ၣ် အနီၣ်ဂံၢ်ဒီးခဲလၢာ်မးန့ၣ် ကီၢ်ဒီဘ့ၣ်န့ၣ် အိၣ်လီၤလွံၢ်ကလီၢ်ဘျဲၣ်လီၤ ယကွၢ်လၢအဝဲဒၣ်မုၢ်ပှၤကွဲးနီၤ တၢ်လွံၢ်ကလီၢ်ဘျဲၣ်န့ၣ် ပှၤတအါမုၢ်နီၤ အဝဲဒၣ်ပှၤကညီကလုာ်ဂီၢ်ဒီး အိၣ်အကကွဲၢ် 20 30 ညါယိနီၤ အကကွဲၢ် အကွဲၢ် 20 30 န့ၣ် ကအိၣ် 20 ကအိၣ်နီၤ ပှၤကညီန့ၣ် လၢဟီၣ်ခိၣ်ဒီဖျၢၣ်မး ပှၤတဲဝဲတဘျီယကွၢ် တဲဖဲဟါခါဝ့ၢ်ဂီၤထံးန့ၣ် တၢ်ဒုးကဲထီၣ်ဝဲဒၣ်ဒီးဒုၣ်ဒါသုးမီၤစိရိၤန့ၣ်နီၤ ဒီးဝဲဒၣ် ဆီသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ တၢ်ကစီၣ်ပာ်ဖျါနီၤ ဆီကီၢ်စဲၣ်ဖဲဟါခါကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ဆီသုးမုၢ်ဒိၣ်န့ၣ်နုာ်လီၤခးဝဲဒၣ်အဃိနီၤ ဖဲတနံၤညါလါအီကူး 12 သီဂီၤခီန့ၣ် တၢ်သ့န့ၢ်ဝဲဒၣ်န့ၣ်လီၤနီၤ ဒီးတၢ်သ့န့ၢ်ဝဲဒၣ်တၢ်စုကဝဲၤ ကျိပဒိၣ်ကျိစံာ်န့ၣ် ခဲလၢာ်အိၣ်ဝဲ 10 တခိၣ်နီၤ အဝဲဒၣ်သ့ၣ်ညါဝဲလၢ ဆီ အဝဲဒၣ်သုးက့ဃီထံးသုးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အတၢ်လီၢ်ဖဲတဂီၤညါအံၤနီၤ မ့ၢ်လၢဟါခါ အကၠီၤကၠိလိာ်သးဒီးဟါခါန့ၣ် သၢတၢၣ်ဒၣ် ဒုၣ်ဒါသုးမီၤစိရိၤ အသုးကလၢၤန့ၣ် အိၣ်ဆီလီၤသးဖဲဟါခါန့ၣ်ဒီးဖဲ သံမဲာ်ချောင်းဘၢၣ်စၢၤနီၤ ဖဲက့ဘၣ်စွၣ် သုးကလၢၤဖဲန့ၣ်မံၤလၢက့ဘၣ်စွၣ်နီၤ အသုးကလၢၤန့ၣ် တၢ်လဲၤထီၣ်သ့န့ၢ်ဝဲဒၣ်န့ၣ်လီၤနီၤ တၢ်ကျိနီၣ်ဂံၢ်နီၣ်ဒွးန့ၣ် ပာ်လီၤဝဲနီၤ အဂီၢ်မးန့ၣ် န့ၢ်ဝဲဒၣ်စုကဝဲၤန့ၣ်ဒီး န့ၢ်ဝဲဒၣ်ကျိဖိန့ၣ်ခွံခိၣ်နီၤ အဝဲဒၣ် ကျိဖိခွံခိၣ်နီၤ ကျိဖးဒိၣ်တခိၣ်နီၤ ဒီးစဲးလးတခိၣ်နီၤ ဒီးဝဲဒၣ်ကျိဖိန့ၣ်ခွံခိၣ်ဒီးကျိချံနီၤ 40 မမ န့ၣ် 79 ကျိချံနီၤ ဒီးကျိဖိချံအိၣ်ဝဲဒၣ်ဒီဒူၣ်ထဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ ဆီသုးမုၢ်ဒိၣ် CNA သ့ၣ်တဖၣ်အံၤန့ၣ် ဖဲဆီလီၢ်ကဝီၤ ဒီးနီၤ ဒီးဆီလီၢ်ကဝီၤ ကမျၢၢ်တၢ်ဒီသဒၢသုးမုၢ်ဒိၣ် CDF နီၤ ဆီ Defense Force န့ၣ်နီၤ အသုးပာ်ဖှိၣ်သ့ၣ်တဖၣ်န့ၣ် ဖဲဆီကီၢ်စဲၣ်အကိပူၤန့ၣ်နီၤ စးထီၣ် ဆီကီၢ်စဲၣ်အဂီၢ်န့ၣ် ဖဲတနံၤညါလါအီကူး 12 သီဂီၤခီ 9 နၣ်ရံၣ်န့ၣ် က့ဘၣ်ဘိစခါန့ၣ် အသ့န့ၢ်ဝဲဒၣ်ခဲလၢာ်ခဲဆ့န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤ အတၢ်သံတၢ်ဆါဃီန့ၣ် တၢ်ဃုသ့ၣ်ညါဝဲဘၣ်အဖဲလီၤ တၢ်သံကွၢ်ဝဲဒၣ်လၢန့ၣ် CNA န့ၣ် ပှၤကတိၤတၢ်ဖဲ စလဲထဲနံၤန့ၣ် ပှၤဆဲးကျိးအီၤန့ၣ် တန့ၢ်ဒံးဘၣ်နီၤ ဖဲလၢပှၤဆဲးကျိးဘၣ်ဖၢမုၢ်လီၤနီၤ. ဆီသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဒီးအဝဲဒၣ် ဒုၣ်ဒါသုးမီၤစိရိၤန့ၣ် ဖဲတနံၤညါဖဲထၣ်တလးဝ့ၢ်နာ်က့န့ၣ် တၢ်ဒုးဆဲးကဲထီၣ်ဝဲဒ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဟါခါဒီးထၣ်တလး ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ဆီသုးမုၢ်ဒိၣ်သုးပာ်ဖှိၣ်န့ၣ် စးထီၣ်လၢလါယူၤလံ 22 သီ စးထီၣ်ဒုးဝဲန့ၣ် တုၤလၢခဲအံၤန့ၣ် မ့မ့ၢ်လၢထၣ်တလးဝ့ၢ်န့ၣ် တၢ် ထၣ်တလးဝ့ၢ်စးထီၣ်မၤတၢ်ထီၣ်တုၤဖဲလါအီကူးလါထီၣ်နီၤ. ဖဲလါထၣ်အဝဲဒၣ် ဖဲလါအီကူး အဝဲဒၣ်လါကလၢာ်န့ၣ်မးနီၤ, sorry, ဖဲလါယူၤလံလါကလၢာ်န့ၣ် တၢ်ထီၣ်ဒုးဝဲဒုၣ်ဒါသုးမီၤစိရိၤ အဝဲဒၣ် ခီၣ်သုးရ့ၣ် 269 နီၤ အသၣ်လီၤန့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ. ပှၤထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ဒုၣ်ဒါသုးမီၤစိရိၤန့ၣ် ဃ့ထီၣ်ဝဲန့ၣ် ပှၤလူၤဒုး ပှၤလဲၤလူၤဒုးရှဲလဲအီၤဘၣ်ဖၢမုၢ်စ့ၢ်ကီးဒ်လီၤနီၤ. လါယူၤလံ 22 သီန့ၣ် စးထီၣ်ဒုးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ်နီၤ န့ၢ်ဘၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ဃိးဖျၢၣ်အဆၢကတီၢ်အိၣ်ဝဲဒၣ်လံန့ၣ်လီၤနီၤ. အဝဲမ့ၢ်ဝဲဒၣ်လၢ ဆီကီၢ်စဲၣ်နီၤ, ဆီကီၢ်စဲၣ်တၢ်ဒုးကစီၣ်ပာ်ဖျါတနံၤညါ သ့န့ၢ်ဒုၣ်ဒါသုးမီၤစိရိၤသုးကလၢၤတဖျၢၣ်နီၤ လါအီကူး 12 သီ, လၢစးထီၣ်ဝဲတၢ်ဒုးလၢလါယူၤလံ 22 သီတုၤလၢဝဲဒၣ် လါအီကူး 12 သီတနံၤညါနီၤ, အဝဲဒၣ် 12 သီ 22 သီ 12 သီ ခီမ့ အသီ 20 တီၢ်ပူၤနီၤ, သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ဃိးဖျၢၣ်ညါနီၤ, တၢ်ကစီၣ်န့ၣ် အကွဲးဖျါထံဘၣ်နီၤ, ကသ့န့ၢ်ဝဲဒၣ် ဝ့ၢ်န့ၣ် ခဲလၢာ်န့ၣ် တၢ်အိၣ်ဒီးဝဲဒၣ်ထၣ်တလးဒီးဒဲး ဟါခါအံၤန့ၣ်နီၤ, ထၣ်တလးန့ၣ် တၢ်ကန့ၢ်ဃီန့ၣ် ထၣ်တလးန့ၣ် ပှၤသ့ဝဲဒၣ် ကန့ၢ်လၢဃီနီၤ, တၢ်အိၣ်ဒီးကလၢသုးကလၢၤတဖျၢၣ်လီၤယၤန့ၣ်နီၤ, ဒီးမ့ၢ်န့ၢ်လၢဘျီ အိၣ်ဒီးလၢဟါခါဒီး ဟါခါဝ့ၢ်သ့မ့ၢ်န့ၢ်လီၤဒီး အဝဲဒၣ်ဆီကီၢ်စဲၣ်နာ်က့န့ၣ် ကန့ၢ်ဝဲလၢမညီနမံၤနီၤ, ဘၣ်လၢဆီကီၢ်စဲၣ်ဂၤန့ၣ် အကီၢ်အံၣ်သိးပတဲမးနီၤ, မၤကန့ၢ်ညီနီၤ, အကီၢ်အံၣ်န့ၣ် ကအံၣ်နီၢ်မ့ၢ်ဒ်ဝဲဒၣ် ကရ့ၣ်နံၤကီၢ်စဲၣ်ဒံးဘၣ်နီၤ, ကရ့ၣ်နံၤခီန့ၣ် အနီၣ်ဂံၢ်နီၣ်ဒွးန့ၣ် အိၣ်ဆံးအါလဲၣ်, တၢ်အံၤခါတဲဝဲဒၣ် ဆီကီၢ်စဲၣ်န့ၣ် ကီၢ်ဒီဘ့ၣ်န့ၣ် ဖဲအပူၤတံၢ်ကွံာ်န့ၣ် ပမၤဝဲသုးကီၢ်စ့ နာ်က့သုးကီၢ်စ့အီၣ်ကွဲးဖျါန့ၣ် မ့ၢ်လၢပယီၤတပၤန့ၣ် မ့ၢ်ပာ်ဖှိၣ်ဒီးပဝဲဒၣ်တၢ်ပၢဆှၢကရူၢ်ဒံး လွံၢ်ကလီၢ်ဘျဲၣ်ဒံးတကးဘၣ်နီၤ, တၢ်ပၢဆှၢကရူၢ်ပာ်ဖှိၣ်ဒီးအိၣ်ကလီၢ်လၢဆံးယံာ်အသ့နီၤ. ဒီးယကစးတဲဘၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ, မဟါန့ၣ်တၢ်သံစရီန့ၣ် မန္တလေးကီၢ်ဒိၣ်နထိကၠံဝ့ၢ်န့ၣ် သံဝဲ 33 ဂၤနီၤ, ဖီၣ်သမူန့ၢ်ဝဲသၢဂၤနီၤ, နထိကၠံဝ့ၢ်န့ၣ် အဝဲဒၣ်မန္တလေးကီၢ်ဒိၣ်ကိးပူၤနီၤ, အဝဲဒၣ် PDF ဖိသ့ၣ်ထီၣ်သ့န့ၢ်ဝဲနီၤ ဝ့ၢ်တဖျၢၣ်လံနီၤ, အဝဲန့ၣ် မၤလၢတၢ်သးတပ့ၤပူၤန့ၣ် ပတသ့ၣ်ညါနီတစဲးဘၣ် လဲၤထီၣ်သ့န့ၢ်ဘျီဃီနီၤ, တၢ်ကစီၣ်န့ၣ်ဟူထီၣ်လၢပကထီၣ်သ့ဝဲဒၣ်လၢန့ၣ် လၢဝဲဒၣ်ပံၤအူလွံၢ်သ့ၣ်လၢမန္တလေးသ့ၣ်နီၤ, မၤဒံးဘၣ်ဒၣ်ဝဲလဲၤထီၣ်သ့ဝဲလၢနထိကၠံဒၣ်, နာ်က့အိၣ်လၢမန္တလေးကီၢ်ဒိၣ်ကိးပူၤနီၤ. ဒီးမန္တလေးကီၢ်ဒိၣ်လၢ တောင်သာကီၢ်ဆၣ်ပူၤန့ၣ် တၢ်ဒုးကဲထီၣ်န့ၣ် သံဝဲလွံၢ်ဂၤနီၤ, မန္တလေးကီၢ်လၢငါးဇွန်းကီၢ်ဆၣ်န့ၣ် သံဝဲလွံၢ်ဂၤ, မကွေးကီၢ်လၢပခိၣ်ကူပူၤန့ၣ် သံဝဲအဂၤ 30 က့နီၤ, ရေစကြို, ပခိၣ်ကူဒီးရေစကြိုတဒၣ်, တၢ်ဒုးကဲထီၣ်န့ၣ် သံဝဲအဂၤ 30 က့နီၤ, ဖီၣ်သမူန့ၢ်ဝဲသၢဂၤက့နီၤ. ဒီးလၢမကွေးကီၢ်ဒိၣ်လၢ ချောက်ကီၢ်ဆၣ်ပူၤန့ၣ် သံဝဲခံဂၤက့နီၤ, ဒီးလၢမကွေးကီၢ်ဒိၣ်ရေစကြိုန့ၣ် ခံဂၤက့နီၤ, စကဲကီၢ်ဒိၣ်လၢမ့မူၣ်ကီၢ်ဆၣ်ပူၤန့ၣ် 18 ဂၤ, ယိၤဒိၣ်ကီၢ်စဲၣ်န့ၣ် ဖဲစံၣ်န့ၣ် သံဝဲလွံၢ်ဂၤ ဖီၣ်သမူန့ၢ်ဝဲတဂၤ, ဖဲယိၤဒိၣ်ကီၢ်စဲၣ်ဖဲစံၣ်န့ၣ် တၢ်လီၢ်န့ၣ် ဖဲကရံၣ်ကီၢ်ဒီးဝဲဒၣ် ယိၤဒိၣ်ကီၢ်အဆၢန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်, တၢ်ဒုးကဲထီၣ်ဝဲဒၣ်န့ၣ် ဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ တီသူနီၤ, ပအိၣ်န့ၣ် တၢ်လၢပအိၣ်န့ၣ်တီသူမးနီၤ, တီသူတၢ်ဒီသဒၢသုးမုၢ်ဒိၣ်ဒီး မီၤစိရိၤသ့ၣ်အပှၤမး မ့တမ့ၢ်န့ၣ် တီသူန့ၣ်အိၣ်ခံဖုက့နီၤ, အမၤသးသဒၢပဝဲဒၣ်န့ၣ် အိၣ်အဖုအါယၤန့ၣ် အဝဲန့ၣ်အိၣ်ခံဖု, ခံဖုန့ၣ် အဝဲဒၣ်အိၣ်လၢမီၤစိရိၤအိၣ်ဘၣ်တဖုနီၤ, အဝဲတဖုန့ၣ် အိၣ်လၢတၢ်ပၢဆှၢကရူၢ်ရၢတပၤနီၤ, တၢ်ခးလိာ်သးကဲထီၣ်တၢ်လီၢ်တီၤန့ၣ် တၢ်သံဝဲလွံၢ်ဂၤက့နီၤ, တၢ်ကစီၣ်န့ၣ်အိၣ်ခဲအံၤခဲလၢာ်တခါန့ၣ် တတဲဘၣ်ဃီနီၤ, ခဲအံၤဃီဒီး အဝဲတၢ်ကစီၣ်န့ၣ် အိၣ်ဝဲလၢနပာ်အဃိဒီး ပာ်ဖျါဒီးတဲပၠးဘၣ်ခဲလၢာ်လီၤနီၤ, တၢ်ကစီၣ်ယကွၢ်ကိးဘိဒီး ဒ်သိးတၢ်ကစီၣ်ယဖးထီၣ်ခဲအံၤ အဝဲဒၣ်အသံစရီသ့ၣ်တဖၣ် တၢ်ကစီၣ်ဘၣ်ယတဲ ယကွၢ်ကိးဘိနီၤ, ယကွၢ်တဝီ ယကွၢ်ဒီး video နီၤ ယကွၢ်ခဲလၢာ်လီၤနီၤ, တၢ်ယတဲပၠးဘၣ်လၢအဆိကယီလီၤမးနီၤ, မ့ၢ်တၢ်ဒုးကစီၣ်ဒီးမုာ်တလဲၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤနီၤ, စံးဘျုးပမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီၢ်, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.